ဟါလၢအဂ့ၤ ဒီပုၢ်ဒီဝဲၢ်တံၤဖိသကိးဖိသ့ၣ်တဖၣ်ခဲလၢာ် ဒီပုၢ်ဝဲၢ်သ့ၣ်တဟါညါအံၤ ယဟံးန့ၢ်တၢ်ကစီၣ်လၢ ရန်ကုန် ခေတ်သစ် အတၢ်ကစီၣ်တခါ, အဝဲကွဲးလီၤတၢ်ကစီၣ်ခိၣ်တီတဲဝဲဒၣ်လၢပယီၤသုးတဖၣ် ဒုးသ့ၣ်ညါလီၤဝဲလၢ international ကဘီယူၤလၢအတီၣ်တၢ်ဖိတၢ်လံၤ ဒီးတီၣ်ပှၤကညီ လၢအဟဲကၠီလီၤလၢဝ့ၢ်တကူၣ်ကဘီယူၤပျီတဖၣ် တၢ်တဟ့ၣ်အီၤကဘီယူၤသိလၢၤဘၣ်, မ့ၢ်လၢသုးကဘီယူၤတဖၣ် ကမၤန့ၢ်သိအဂီၢ်တၢ်ကီတၢ်ခဲအိၣ်အဃိ, အဝဲန့ၣ်မ့ၢ်တၢ်ကစီၣ်အခိၣ်တီကွဲးလီၤဝဲဒၣ်ဖဲလါမးၡး 19 သီ, 2026 န့ၣ်လီၤ. တၢ်ဂ့ၢ်ကီတခါအံၤဒုး ဆိကမိၣ်ဒၣ်ကဲထီၣ်ခိၣ်တီတဖျၢၣ်လံ, လၢခွါပယီၤနာ်က့ အဝဲဒုးသ့ၣ်ညါဝဲကဘီယူၤလၢအဟဲကၠီလီၤလၢ အဝဲဝ့ၢ်တကူၣ်သ့ၣ်တဖၣ်န့ၣ်ဒုး လၢညါဒုးယဆိကမိၣ်သး တၢ်ကဘီယူၤဟဲကၠီလီၤဒီးတၢ် အဝဲကဘၣ်ဘိသိမး, ဒီးခီညါဒုးတဲဝဲဒၣ် ကျွန်တော် ဓာတ်ဆီကုန်ပြီ ကဘီယူၤသိလၢာ်လံ, အဃိသတးဒီးန့ၣ်ဒုး ကဲထီၣ်ဘၣ်ပှၤတဂၤ နကၠီလီၤဒီးသိလိဘၣ်ဒုး မၤယါလီၤန့ၣ် ကွၢ်ကးဝဲသုတၢ်တခါန့ၣ် ကနၣ်ပၠးကွၢ် မ့ၢ်အကတဲဝဲဒၣ်ဆူမဲာ်ညါကကလဲၣ်, ကွဲးဝဲဒၣ်ဆူမဲာ်ညါ ပှၤမၤအၢမၤသီတၢ်အသုးစုတီၤဖီလာ် သုးကဘီယူၤတဖၣ်အဃိ လၢတၢ်ကမၤန့ၢ်ကဘီယူၤသိအဂီၢ် ဟဲကီ အဂီၢ် ဟဲကီခဲထီၣ်ဝဲအဃိ ကဘီယူၤလၢအစံၣ်ထီၣ်စံၣ်လီၤလၢဝ့ၢ်တကူၣ် ဟီၣ်ခိၣ်ဒီဘ့ၣ်ကဘီယူၤပျီတဖၣ် လၢအမ့ၢ်ကဘီယူၤတီၣ်တၢ်ဖိတၢ်လံၤ ဒီးပှၤကူပှၤကညီတဖၣ်အဂီၢ် သုးကီၣ်ကးတဖၣ်စံးဝဲလၢ တဟ့ၣ်သူအဝဲသ့ၣ်လၢကဘီယူၤသိလၢၤဘၣ်န့ၣ် ပာ်ဖျါထီၣ်ဝဲလၢ ဖီၣ်သဲစးဖဲမဟါတနံၤန့ၣ်လီၤ. အနီၢ်ကီၢ်န့ၣ်ဒုးအဂ့ၤက့ၤ, အဝဲဒၣ် တအိၣ်ဘၣ်ဒီး ဘၣ်တဲလၢတအိၣ်ဘၣ် ကကန့ၣ်မး ဒုးသ့ၣ်ညါဆိဒ်သိးဒီး ကဘီယူၤလၢအဝဲမ့ၢ်ဘၣ်ဟဲကၠီလီၤသ့ၣ်တဖၣ်န့ၣ်ဒီး ကန့ၢ်ကတဲာ်ကတီၤအသး ဘၣ်ဆၣ်နာ်က့ဒီး ယဆိကမိၣ်သးတၢ်ဆၢကတီၢ်ဒုးကလၢၤအါထီၣ်ဝဲတစဲးဘၣ်တဘၣ် ကၠီလီၤဝဲဒၣ်ဖဲန့ၣ်မ့ၢ်ဝံၤဘျီန့ၣ်ဒီး ဘၣ်တဘၣ်ကဘၣ်ယူၤထီၣ်ကဘၣ်လဲၤဘိလီၤကဒီးသိလၢ Singapore ဧါ ယဆိကမိၣ်သးကဘူးဒိတစဲး မ့တမ့ၢ်ဘၣ်ဃီဒီးလၢယိၤကီၢ်ဧါ ပတဲတသ့ဘၣ်. ကွဲးဝဲဒၣ်ဆူမဲာ်ညါ တဲဝဲဒၣ်ဖဲ လါမးၡး 18 သီအနံၤန့ၣ် သုးကီၣ်ကးစုတီၤဖီလာ် ကိးဝဲဒၣ်လၢ NEPAS Airport Depot Office, National Energy, Puma မတၤဒ်လဲၣ် Aviation Service ဒုးသ့ၣ်ညါလီၤဝဲလၢ email ဖီၣ်သဲစး လၢကဘီယူၤလၢအဟဲစီလီၤ လၢဝ့ၢ်တကူၣ်ဟီၣ်ခိၣ်ဒီဘ့ၣ်ကဘီယူၤပျီတဖၣ် လၢအတီၣ်ဝဲပနံးဒီးပှၤကညီအဂီၢ် တၢ်တဟ့ၣ်အီၤသိလၢၤဘၣ်န့ၣ်လီၤ. တၢ်တခါအံၤန့ၣ် ခီနီၤ သုးကီၣ်ကးစုတီၤဖီလာ် အဝဲန့ၣ် ပှၤလၢအဘၣ်ထွဲဘၣ်ဃးလိာ်သးလၢပယီၤသ့ၣ်တဖၣ် အဝဲဒုးသ့ၣ်ညါလီၤဝဲဒၣ် ကကန့ၣ်န့ၣ်လီၤ. ကွဲးဝဲဒၣ်ဆူမဲာ်ညါ တဲဝဲဒၣ်စးထီၣ် ဖဲမဟါတနံၤန့ၣ် ကဘီယူၤလၢအတီၣ်ပနံးဒီးပှၤကညီ လၢအဟဲကၠီလီၤလၢဝ့ၢ်တကူၣ်ကဘီယူၤပျီတဖၣ် တၢ်တထၢနုာ်န့ၢ်အီၤသိတန့ၢ် အီၤသိတန့ၢ်လၢၤဘၣ်န့ၣ် NEPAS Airport Depot Office, National Energy, Puma Aviation Service, Aviation ဝံသးစူၤ မ့ၢ်ယဖးတခါမ့ၢ်ဘၣ်သ့ၣ်ညါဘၣ်, ကွဲးဖျါဝဲလၢဖီၣ်သဲစး email လံန့ၣ်လီၤ. မ့မ့ၢ်ကလံၤကျိၤကဘီယူၤလၢ အဆဲးလီၤဃာ်အမံၤ လၢလံာ်ဃံးဃာ်ဒီး company အဝဲန့ၣ်တဖၣ်တခီဒုး လဲၤကပာ်ဝဲတၢ်ဘိးဘၣ်သ့ၣ်ညါ email အံၤ ဒီးလၢတၢ်နၢ်ပၢၢ်အဖီခိၣ်န့ၣ် အဝဲသ့ၣ်ဒိးန့ၢ်ဘၣ်ဒံးကဘီယူၤအသိးန့ၣ်လီၤ. သနာ်က့ တၢ်ဝဲအံၤ မ့ၢ်ဒၣ်တၢ်တစိၢ်တလီၢ်အဂီၢ်ဧိၤလီၤ. လၢခံဒုး အဝဲသ့ၣ်နာ်က့ ကပာ်ထွဲပိာ်ပှၤခံလီၤ. ကတီၢ်ခဲအံၤန့ၣ် ကဘီယူၤသိတဖၣ် တၢ်န့ၢ်ဘၣ်အီၤကီခဲဝဲအဃိ ဘၣ်ဃးဒီးကဘီယူၤလၢအတီၣ်တၢ်ဖိတၢ်လံၤဒီးပှၤကညီတဖၣ် လ့ၤတက့ၤတၢ်တထၢနုာ်န့ၢ်အီၤသိလၢၤဘၣ်န့ၣ် Puma Company လၢအမၤကၤဝဲကဘီယူၤသိတဖၣ် အတၢ်ကစီၣ်ဂံၢ်ခီၣ်ထံးစံးဝဲန့ၣ်လီၤ. အဝဲ company တဖျၢၣ်အံၤ မ့ၢ် company လၢအမၤကၤသိ တဲဝဲဒၣ်ကကန့ၣ်န့ၣ်, အဃိသတးဒီးန့ၣ်ဒီး မ့မ့ၢ်ဘၣ်ဃးဒီး company အသိနီၢ်ကစၢ်တၢ်ပာ်ဖျါလိၤလိၤဒု တၢ်တခါန့ၣ်ဒု ယဆိကမိၣ်သးလၢဘၣ်ဒီးအသုဝဲသ့ၣ်တဖၣ် တၢ်ကနၣ်တချုးဘၣ်က့လီၤ. မ့ၢ်တနာ်တချုးဘၣ်ဒု ယဆိကမိၣ်သး အဝဲကမၤဝဲဒၣ်တမျိုးစဲးဖိနီၤ. ဝံၤဘျီန့ၣ် တဲဝဲစးထီၣ်ဖဲလါ February 28 သီလံၤလံၤန့ၣ် ခီဖျိလၢအမဲရကၤ အံၣ်စရ့လးတဖၣ် ဒုးလိာ်အသးဒီး Iran ထံကီၢ် ဒီးတုၤလီၤလၢခဲအံၤ ယံာ်ဝဲသၢနွံလံ ဒီးတၢ်ကးတံာ်ဃာ်ဝဲ Hormuz ပီၣ်လဲၣ်ဒ့စံးအဃိ ကဘီလၢအတီၣ်ဝဲရ့နီၣ်သိတဖၣ် တၢ်တဟ့ၣ်အခွဲးလၢကဟးထီၣ်လၢၤဘၣ်အဃိ စဲးသိတဖၣ်ပၣ်ဃုာ်ဝဲဒီးကဘီယူၤ စဲးသိတဖၣ် ဟီၣ်ခိၣ်ဒီဖျၢၣ်ထံၣ်ဘၣ်တၢ်ကီတၢ်ခဲ သိလၢာ်ချါလၢာ် သိပှ့ၤထီၣ်ဝဲန့ၣ်လီၤ. မ့မ့ၢ်လၢ Hormuz အတၢ်ကီတၢ်ခဲန့ၣ်ဒုမ့ၢ်လီၤ. တၢ်တခါန့ၣ်ဒီး ဘၣ်ဒိဘၣ်ထံးဟီၣ်ခိၣ်ဒီဖျၢၣ်လီၤ. အိၣ်က့ၤလၢအဝဲကီၢ်တဘ့ၣ်ဘၣ်တဘ့ၣ် ပဒိၣ်တဖုဘၣ်တဖု အတၢ်ရဲၣ်တၢ်ကျဲၤ အတၢ်သ့တၢ်ဘၣ်အဖီခိၣ်လီၤ. မ့ၢ်အသုဝဲကသုးကျဲၤ သူဝဲဒၣ်သိကကလဲၣ်အဂီၢ်န့ၣ်လီၤ. ဝံၤဘျီန့ၣ် ကွဲးကဒီးဝဲဒၣ်ဆူမဲာ်ညါ တဲဝဲခီဖျိလၢကဘီယူၤသိတၢ်ကီတၢ်ခဲအိၣ်အဃိ လၢပယီၤသုးတကပၤသနာ်က့ ဒ်သိးဒုးယၤရဲၣ်ကျဲၤလၢကလံၤကျါတကပၤ ကလဲၤအသးဘၣ်ဂ့ၢ်ဝီအဂီၢ် ခီဖျိအဝဲသ့ၣ်ကမၤစၢၤအပှၤလၢတၢ်မဲာ်ညါန့ၢ်သ့ဒၣ်ထဲ မူကပိာ်လိာ်ကျဲအဃိ ဘၣ်ဃးဒုးယၤရဲၣ်ကျဲၤအံၤ မ့ၢ်ကျဲခိၣ်သ့ၣ်လၢအဝဲသ့ၣ်အဂီၢ်အဃိ အဝဲသ့ၣ်နဲၣ်လီၤလၢ ကီၢ်ဒိၣ်သုးတဖၣ် လၢကသူအါထီၣ်က့ၤဝဲ gyrocopter တဖၣ်အဂ့ၢ်သ့ၣ်ညါဘၣ်န့ၣ်လီၤ. Gyrocopter န့ၣ်ဒုး လီၤဂာ်ဘၣ်ယၤ ကဘီယူၤလၢအညၣ်တမျိုးကွၢ် မ့ၢ်ဖဲလဲၣ်တမျိုးလဲၣ် လီၤဂာ်ဘၣ်ယၤမ့ၢ် တမ့ၢ်လၢအလီၤဂာ် paramotor ခါန့ၣ်ဘၣ်ကါနၤ ဘၣ်ယၤတမျိုးစဲးဖိအဲၣ်နီၤ ဝံသးစူၤ တိၢ်တန့ၢ်လၢၤဘၣ် အဝဲမၢမၤလီၤကဒါက့ၤဝဲပတီၢ်တစဲးဖိ တမ့ၢ်လၢတၢ်ယူၤတခွဲးတခွီၣ်ဒူၣ်န့ၣ်လၢၤဘၣ် အတၢ်ဒူၣ်န့ၣ်တၢ်အိၣ်သိတအုးကီး ဘၣ်ပူၤလဲၣ် လိၤတလိၤကၢလီၤဝဲတၢ်လီၤတဲာ်ဃုာ်ဒီးအမိၢ်ပှၢ်ဒုးနကွၢ်ဒီးဂ့ၤဝဲန့ၣ် ကွဲးကဒါဝဲလၢအကတၢၢ်တဲဝဲဒၣ်လၢန့ၣ်အမဲာ်ညါ ကီၢ်ပယီၤကလံၤကျိၤ MNA လၢအအိၣ်လၢသုးကီၣ်ကးစုတီၤဖီလာ်သနာ်က့ ခီဖျိလၢကဘီယူၤသိတၢ်ဂ့ၢ်ကီအဃိ ကမၤစှၤလီၤဝဲ တၢ်ဃ့ၢ်ထီၣ်ဃ့ၢ်လီၤကဘီယူၤ လၢအတီၢ်ပနံးဒီးပှၤကညီတဖၣ်န့ၣ်သ့ၣ်ညါဘၣ်န့ၣ်လီၤ. တၢ်ကစီၣ်ကတၢၢ်န့ၣ် ကွဲးက့ၤဝဲဒၣ်တုၤဖဲန့ၣ်န့ၣ်လီၤ. တမံၤဂ့ၤတလၢ်ဂ့ၤဒီးအဝဲအံၤန့ၣ်ဒီး ပကတဲတ့ၢ်မးလၢတၢ်ဂ့ၢ်ကီလၢအကဲထီၣ်ဝဲဒၣ်လၢ ကီၢ်ပယီၤအပူၤ ဘၣ်ဒိဘၣ်ထံးဝဲဒၣ် ကဘီယူၤလၢအတီၢ်ပနံးတၢ်ကၤသ့ၣ်တဖၣ် ကဘီယူၤလၢအတီၢ်ပှၤကူပှၤကညီသ့ၣ်တဖၣ် တၢ်ကီတၢ်ခဲဘၣ်ကူဘၣ်ဂာ်ဃုာ်ဒီးပယီၤသုးအကဘီယူၤဒုးသုးသ့ၣ်တဖၣ်စ့ၢ်ကီးန့ၣ်လီၤ. ပာ်ဖျါဒုးသ့ၣ်ညါတံၤဖိသကိးဖိထဲအံၤလီၤ. တၢ်ဘျုး.